န့ၣ်လၢအဂ့ၤ, န့ၣ်လၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်သ့ၣ် တနံၤညါကတဲဂုာ်တံၤသကိးလၢမူခိၣ်ကလံၤသီၣ်ဂီၤကစီၣ်တစဲးဖိ, ဒီးတၢ်ကစီၣ်တခါန့ၣ်ဒီး ယဟံးန့ၢ်ဝဲဒၣ်လၢ Matichon Online အဝဲကွဲးလီၤတၢ်ကစီၣ်ခိၣ်တီတဲဝဲဒၣ် 22 กุมภา ไทยเข้าสู่ฤดูร้อนอย่างเป็นทางการ อุตุเตือนร้อนจัดกว่าปีก่อน อุณหภูมิพุ่ง 43 องศา အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ်လၢတၢ်တနံၣ်ညါအံၤ လါ February 22 သီန့ၣ်ဒီး ကီၢ်ကၠီၣ်တဲၣ်အံၤန့ၣ် ကနုာ်လီၤဝဲဒၣ်လၢ တၢ်ကိၢ်ခါအဆၢကတီၢ်န့ၣ်လီၤ. ဝံၤဘျီန့ၣ်ဒီး မူခိၣ်ကလံၤသီၣ်ဂီၤ အဝဲပှၤဘၣ်မူဘၣ်ဒါန့ၣ်ဒီး ဟ့ၣ်ပလီၢ်ဝဲတဲဝဲဒၣ် တၢ်တနံၣ်ညါအံၤ တၢ်ကကိၢ်ဒိၣ်န့ၢ်ဒံးလၢမဟိတနံၣ်ဒံး, ဒီးတၢ်ကိၢ်န့ၣ်ဒီး ကတလၢဝဲဒၣ်တုၤလၢ 43 องศาเซลเซียสညါန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 19 2 2026 ဖဲမုၢ်ဆါခီ 12 နၣ်ရံၣ် 32 ပနံး ဖဲအပူၤကွံာ်တကၠိဖိအံၤန့ၣ်လီၤ. ယိၤကီၢ်ဒုးကနုာ်လီၤလၢတၢ်ကိၢ်ခါလီၤ တဲဝဲဒၣ်တနံၤညါခီန့ၣ်ဒီး 19 သီလံနၤဧၢ, ဆူမဲာ်ညါ 2 သီ 3 သီန့ၣ်ဒီး ကတုၤလၢတၢ်ကိၢ်ခါလီၤ တဲဝဲဒၣ်ဒ်န့ၣ်. ဝံၤဘျီန့ၣ်ဒီး တဲဝဲဒၣ်မူခိၣ်ကလံၤသီၣ်ဂီၤကစီၣ်န့ၣ်ဒီး အဝဲပာ်ဖျါထီၣ်ဝဲဒၣ် ကီၢ်ကၠီၣ်တဲၣ်န့ၣ် တၢ်ကိၢ်ခါကနုာ်လီၤဝဲဒၣ် အခီပညီကနုာ်လီၤလၢတၢ်ကိၢ်ခါလံဖဲလါ February 22 သီ တၢ်တနံၣ်ညါအံၤ. ဝံၤဘျီန့ၣ်ဒီး အဝဲဟ့ၣ်ပလီၢ်ဝဲဒၣ်စ့ၢ်ကီးတဲဝဲဒၣ် ဖဲတၢ်ကိၢ်ခါနုာ်လီၤသီသီ အခီပညီဖဲလါ February 23, 24, 25 န့ၣ်ဒီး ဘၣ်တဘၣ်တဲဝဲဒၣ် မူခိၣ်ကစူၤကလံၤကဟဲ လၢတၢ်လၢကီၢ်ကၠီၣ်တဲၣ်အဆၢခိၣ်တကပၤ ဘၣ်တဘၣ်လၢပအိၣ်တၢ်တကပၤ လၢတၢ်အကီၢ်ရ့ၣ်လၢကံၢ်မဲ လၢန့ၣ်ပၤဒုးတဲတသ့ဘၣ်နီၤ တယာ်ဝဲဒၣ်န့ၣ် ကကန့ၣ်မး. ဝံၤဘျီန့ၣ်ဒီး တဲဝဲဒၣ်လၢတၢ်ကကိၢ်ဒိၣ်န့ၢ်ဒံးဖဲမဟိတနံၣ်ဒံး တၢ်ကကိၢ်တုၤဝဲဒၣ်လၢ 42, 43 องศาเซลเซียส န့ၣ်လီၤ. ပှၤလၢအပာ်ဖျါထီၣ်တၢ်န့ၣ်ဒီး Doctor สุกัญญา สุกัญญาณี ยะวินชาญ အဝဲကဲဝဲဒၣ် อธิบดี လၢမူခိၣ်ကလံၤသီၣ်ဂီၤကစီၣ်တကပၤ အဝဲပာ်ဖျါထီၣ်ဝဲဒၣ် တဲဝဲဒၣ်လၢကီၢ်ကၠီၣ်တဲၣ် မူခိၣ်ကလံၤသီၣ်ဂီၤန့ၣ်ဒုး တၢ်ကကိၢ်ဝဲဒၣ် 35 တုၤဝဲဒၣ်လၢ 40 ဘျဲၣ် အကပိာ်ကပၤ လၢတၢ်တနံၣ်ညါအံၤမး. ဝံၤဘျီန့ၣ်ဒီး ဒ်သိးဒီးယတဲဖဲမုၢ်ကီၢ်န့ၣ် တဲဝဲဒၣ်လၢတၢ်ကိၢ်ခါန့ၣ် ကနုာ်လီၤဝဲဒၣ် ဖဲလါ February 22 သီအံၤန့ၣ်လီၤ. ဒီးအဝဲစံးဝဲဒၣ်လၢ တဲဝဲဒၣ်ဖဲတၢ်ကိၢ်ခါနုာ်လီၤသီသီန့ၣ်ဒီး မူခိၣ်ကလံၤသီၣ်ဂီၤ တၢ်တဘၣ်ဘျိးဘၣ်ဒါဘၣ်ကကဲထီၣ် တဲဝဲဒၣ် တၢ်လီၢ်ဘၣ်တတီၤတီၤန့ၣ်ဒီး ကလံၤမုၢ်ကလီၤ မူခိၣ်ကစူၤကလံၤကဟဲ ဝံၤဘျီန့ၣ် တဲဝဲဒၣ်ဘၣ်တတီၤတီၤန့ၣ်ဒီး သူၣ်ကလီၤစ့ၢ်ကီး ဖဲမူခိၣ်စူၤကလံၤဟဲဝံၤ ဆၢကတီၢ်န့ၣ်ဒီး တၢ်ကခုၣ်လီၤတစဲးဖိ ခုၣ်လီၤဝံၤဘျီန့ၣ်ဒီး တၢ်ကက့ၤကိၢ်ထီၣ်ကဒါကဒီးန့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢဘၣ်တၢ်တယာ်ဝဲဒၣ်တၢ်ကိၢ်ကလဲၤကတၢၢ်ဝဲဒၣ်ဖဲ လါမ့ၤ ဖဲတၢ်တနံၣ်ညါအံၤ မ့မ့ၢ်လၢတၢ်ကိၢ်ဒိၣ်ကတၢၢ်န့ၣ်ဒုး တယာ်ဝဲဒၣ်ကဘၣ်ဝဲဒၣ်ဖဲလါမၤစး တုၤဝဲဒၣ်လၢလါအ့ဖြ့ၣ်န့ၣ်လီၤ. ဒီးတၢ်ကကိၢ်ဒိၣ်န့ၢ်ဒံး လၢမဟိတနံၣ်ဒံး ဒီးကီၢ်ရ့ၣ်လၢတၢ်ကိၢ်ဒိၣ်ကတၢၢ်န့ၣ် မ့ၢ်ဝဲဒၣ်မဲၢ်ဟီၣ်စီၣ် လမ်းပၢင် ဒီးတၢးအကီၢ်ရ့ၣ်န့ၣ်လီၤ. ဝဲဒၣ်ပအိၣ်တၢ်န့ၣ်လၢတၢးအကီၢ်ရ့ၣ် တဲဝဲဒၣ်တၢ်ကကိၢ်ဒိၣ်ကတၢၢ်လၢကီၢ်ရ့ၣ်သၢဘ့ၣ်အံၤန့ၣ်လီၤ. မဲၢ်ဟီၣ်စီၣ် လမ်းပၢင် ဒီးတၢး ကံၢ်မဲတပၣ်ဘၣ်နၤဧၢ တဲဝဲဒၣ် အဝဲန့ၣ်ဒုးကိၢ်ဖးန့ၢ် တၢ်ကိၢ်န့ၣ်ကတုၤဝဲဒၣ်လၢ 42, 43 လၢအကပိာ်ကပၤလၢန့ၣ်ညါ တဲဝဲ. ဝံၤဘျီန့ၣ် တဲဝဲဒၣ် ในสภาพภูมิอากาศโลกช่วงฤดูร้อนนี้ยังได้รับอิทธิพลลานีญากำลังอ่อน ที่กำลังเปลี่ยนสู่สภาวะเป็นกลาง ทำให้ปริมาณฝนโดยรวมใกล้ค่าปกติ တၢ်တခါန့ၣ်ဒုး တဲဝဲဒၣ် တၢ်တနံၣ်ညါခီန့ၣ်ဒီး ဟီၣ်ခိၣ်ဒီဖျၢၣ်မူခိၣ်ကလံၤသီၣ်ဂီၤ အတၢ်လဲလိာ်န့ၣ် တဲဝဲဒၣ်လၢတနံၣ်ညါခီန့ၣ်ဒီး မ့ၢ်ဘၣ်ဃးဒီးမူခိၣ်ထံန့ၣ်ဒုး တအါတစှၤဘၣ် တဲဝဲဒၣ်ကကန့ၣ်မးနီၤ. ဝံၤဘျီန့ၣ်ဒီး ยังมีสัญญาณแห้งแล้งเล็กน้อยในภาคเหนือ တၢ်ကယီၤဃ့ထီလၢတၢ်လီၢ်ဘၣ်တတီၤတီၤလၢကီၢ်ကၠီၣ်တဲၣ်ကလံၤစိးတကပၤ ဒီးကီၢ်ကၠီၣ်တဲၣ် ခၢၣ်သး ဝံၤဘျီန့ၣ်ဒီး လၢမုၢ်ထီၣ်တကပၤန့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢ အဝဲစံးကဒီးဝဲဒၣ်ကကအံၤနီၤ ဟ့ၣ်ပလီၢ်ဝဲဒၣ်ပှၤကီၢ်ကၠီၣ်တဲၣ်ဖိသ့ၣ်တဖၣ် လၢကကွၢ်ထွဲတၢ်အိၣ်ဆူၣ်အိၣ်ချ့လၢတၢ်ကိၢ်ခါအဆၢကတီၢ်ခါ ဟးဆှဲးတၢ်အိၣ်လၢတၢ်ကိၢ်ကျါ လၢတၢ်ဆၢကတီၢ်အနၣ်ရံၣ် 10 တုၤလၢဟါခီလီၤ လၢမုၢ်နၤဃီ 7 နၣ်ရံၣ်န့ၣ် အခီပညီမ့ၢ်သ့မ့ၢ်နီၤ တဘၣ် အဝဲ အိၣ်လၢတၢ်ကိၢ်ကျါယံာ်လၢကဲၣ်ဆိးဘၣ် ဝံၤဘျီန့ၣ်ဒီး တဲဝဲဒၣ်လၢ ดัชนีความร้อนสูงและเสี่ยงโรคลมแดด တၢ်ကိၢ်ဒိၣ်အဃိန့ၣ်ဒီး ဘၣ်တဘၣ်သုကဒိးန့ၢ်ဘၣ် တၢ်ဆိးက့ဆါဘီ လၢတၢ်ကိၢ်ခါအဆၢကတီၢ်ခါ တၢ်သးပ့ၤနီၣ်သးမနုၤမတၤ ကကန့ၣ်မ့ၢ် ဝံၤဘျီန့ၣ်ဒီး ပလီၢ်သူၣ်ပလီၢ်သးဘၣ်ဃးဒီး တၢ်ဃ့ထီတၢ်အူအီၣ်သ့ၣ်တဖၣ် ဘၣ်ပလီၢ်သးဒိၣ်မးန့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်လၢ မ့ၢ်အဲၣ်ဒိးသ့ၣ်ညါအါထီၣ်မူခိၣ်ကလံၤသီၣ်ဂီၤကစီၣ်န့ၣ်ဒီး နနုာ်လီၤကွၢ်လၢ www.tmd.go.th သ့ဝဲဒၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဝဲန့ၣ်ဒီး တမ့ၢ်တၢ်ဂ့ၢ်လၢအကၠီမုၢ်ဂၤနီတမံၤဘၣ်, အိၣ်ဒၣ်တၢ်လၢပဒုးသ့ၣ်ညါလီၤပသးလၢ ကီၢ်ကၠီၣ်တဲၣ်နုာ်လီၤလၢတၢ်ကိၢ်ခါ ဖဲလါ February 22 သီ တၢ်တလါညါအံၤန့ၣ်လီၤ. ဝံၤဘျီန့ၣ်ဒီး တၢ်ကကိၢ်ဒိၣ်ဝဲဒၣ်လၢကီၢ်ရ့ၣ်သၢဘ့ၣ် ဒ်သိးလၢယတဲဖဲမုၢ်ကီၢ်န့ၣ် မ့ၢ်ဝဲဒၣ်တၢ်ကီၢ်ရ့ၣ် လမ်းပၢင် ဒီးမဲၣ်ဟီၣ်စီၤန့ၣ်လီၤ. ပှၤလၢမ့ၢ်ကဟဲက့ၤဟး အိၣ်လၢကီၢ်ချၢမ့ၢ်ကဟဲက့ၤဟးလၢ လါမၤစး လါအ့ဖြ့ လါမ့ၤန့ၣ်ဒုး ယဆိကမိၣ်သး နမ့ၢ်အိၣ်လၢတၢ်ကီၢ်ရ့ၣ်ဒုး တၢ်ကကိၢ်ဒိၣ်တစဲးဖိ, မ့ၢ်မၤလၢပီၣ်လဲၣ်တကပၤဒုး ကလံၤကဟဲတၢ်ကခုတစဲးကကန့ၣ်မး. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.